ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လၢရၤလီၤသးလၢဟီၣ်ခိၣ်ချၢခဲလၢာ် လၢအဲၣ်တၢ်မ့ၢ်တၢ်တီ ခိၣ်နၢ်သရၣ်သမါလၢဂဲၤဆၢထၢၣ်ဒီးဂဲၤလိာ်တၢ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိ လၢအဂဲၤလိာ်တၢ်လၢအထံအကီၢ်အဂီၢ် လၢတၢ်မ့ၢ်တၢ်တီသ့ၣ်တဖၣ်အလိၤခဲလၢာ်, မ့ၢ်ပတၢ်ဆိၣ်ဂ့ၤဆိၣ်ဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယအိၣ်ဒီးတၢ်ပရၢတဘ့ၣ်, ဖဲ KTLA သုးခိၣ်အဲၣ်ခွံသ့ၣ်ဆှိထီၣ်ဝဲဒၣ် အဝဲန့ၣ်ဒုၣ်ဒါအခီပနံၣ် လၢသုးက့လွံၢ်အဟီၣ်ကဝီၤပူၤတဖျၢၣ်ဝံၤအလီၢ်ခံန့ၣ် KCU ကညီစုလီၢ်ဃုာ်စၢဖှိၣ်ကရၢ ထုးထီၣ်ဘိးဘၣ်ရၤလီၤဝဲဒၣ်လံာ်တဘ့ၣ် ဒီးယဒိးန့ၢ်ဘၣ်လၢမုၢ်ဟါကလံၤ ဒီးခီဖျိလၢယလဲၤတၢ်မၤ ယဟဲက့ၤနီၢ်ကစၢ်အဃိန့ၣ် ယဖးဒီးတချုးလၢၤဘၣ်. ဒီးယလီၤဘှံးက့ၤဒီးမုၢ်ဟါလီၤယီၢ်က့ၤဒီး အဝဲန့ၣ် ယဖးဒီးတချုးလၢၤဘၣ်. ခဲခဲအံၤမးဒီးတချုးယလီၤတၢ်မၤဒံးဘၣ် ယကဖးဖျါထီၣ် ဒီးတချုးလၢယဖးဖျါထီၣ်လံာ်တဘ့ၣ်ဝဲအံၤဒံးဘၣ်န့ၣ် တၢ်ကတိၤအိးထီၣ် တၢ်ကတိၤလၢညါ တၢ်ဂ့ၢ်ခိၣ်တီ ခီန့ၣ်ယအဲၣ်ဒိး ဒုးအိၣ်ထီၣ်ဝဲဒၣ် ယတၢ်ဆိကမိၣ်တခါဒီး ယအဲၣ်ဒိးဝဲဒၣ်လၢ ယအဲၣ်ဒိးဒုးအိၣ်ထီၣ်န့ၢ်ဝဲဒၣ်ကမျၢၢ်သ့ၣ်တဖၣ် ပှၤလၢအဒိကနၣ်တၢ်လၢကလံၤကျါသ့ၣ်တဖၣ်အတၢ်ဆိကမိၣ်တစဲးဖိ တချုးလၢယဖးဖျါထီၣ်လံာ်တဘ့ၣ်ဝဲအံၤဒံးဘၣ်န့ၣ် တၢ်ဂ့ၢ်ခိၣ်တီ တၢ်ကတိၤလၢညါခီန့ၣ် ယအဲၣ်ဒိးတဲတစဲးဖိဒ်အံၤ, ဒီးလၢခိၣ်နၢ် လၢဘၣ်ထွဲဘၣ်ဃးလိာ်သးဒီး NCA အခိၣ်အနၢ်သ့ၣ်တဖၣ်န့ၣ် စးထီၣ်ဖဲဒၣ်သုးက့ကိးဘ့ၣ်ဒဲးလီၤဝံၤအလီၢ်ခံဒီး အဝဲထံဂၤကီၢ်ဂၤကိးဝဲဒၣ်ကမျၢၢ်လၢ ပှၤဘၣ်ကီဘၣ်ခဲ ပှၤဒုက္ခသည်ဖိ ထံဂၤကီၢ်ဂၤထံဒိၣ်ကီၢ်လဲၢ်ကိးဝဲဒၣ်ပှၤဒုက္ခသည်ဖိ ပှၤဒဲကဝီၤဖိလၢ ကီၢ်ချၢန့ၣ် အဝဲသ့ၣ်အိၣ်ဒီးတၢ်ဆိကမိၣ်ဒ်အံၤ လၢယတၢ်ဆိကမိၣ်တဂၤန့ၣ် ပှၤသ့ၣ်တဖၣ်ဝဲအံၤန့ၣ် ပှၤကူၣ်ဘၣ်ကူၣ်သ့ ပှၤအိၣ်ဒီးတၢ်သ့ၣ်ညါနၢ်ပၢၢ် ပှၤအိၣ်ဒီးတဲာ်ဒီးတီသ့ၣ်တဖၣ်န့ၣ် အါတက့ၢ်န့ၣ် တၢ်ခွဲးတၢ်ယာ်မ့ၢ်အိးထီၣ်သးလၢကလဲၤဘၣ်လၢထံဒိၣ်ကီၢ်လဲၢ် လၢထံချၢကီၢ်ချၢန့ၣ် ကလဲၤဝဲလီၤ. အဝဲသ့ၣ်အတၢ်ဆိကမိၣ်ကအိၣ်ဒ်န့ၣ်, ဒီးမ့မ့ၢ်လၢပှၤလၢအအိၣ်တ့ၢ်သ့ၣ်တဖၣ်န့ၣ် မ့ၢ်ဒၣ်ပှၤလၢအအိၣ် အတဲာ်အတီၤတအိၣ်ဘၣ်, ပှၤတၢ်သ့ၣ်ညါနၢ်ပၢၢ်တအိၣ်ဘၣ်, ဒီးပှၤဒိၣ်ထီၣ်လၢတၢ်အၢကျါတၢ်သီၣ်ကျါ ဒိၣ်လီၤလၢကျီၢ်ပနၢ်ကျါဝဲန့ၣ် အတၢ်သ့ၣ်ညါနၢ်ပၢၢ်တအိၣ်နီတမံၤမံၤဘၣ်အဃိန့ၣ်န့ၣ် ကွၢ်ဖဲပကလံၣ် ကွၢ်ဖဲပကလီ ကွၢ်ဖဲပကပာ်မၤသး ကွၢ်ဖဲပကမၤန့ၣ် ကဘၣ်နာ်ဝဲခဲလၢာ်လီၤ, ကဘၣ်န့ၢ်ခဲလၢာ်လီၤ. အဝဲသ့ၣ်အတၢ်ဆိကမိၣ်န့ၣ် အိၣ်ဘၣ်ယၤဒ်န့ၣ် လၢတၢ်န့ၣ်အဃိန့ၣ်ဒီး အဝဲသ့ၣ်ဆီလီၤဒီးအမုၢ်ကျိၤဝဲၤကွာ်ဖဲအသး, ဒီးအဝဲသ့ၣ်မၤဒီးတၢ်ဖဲအသး, ဒီးလံၣ်အီၤဒၣ်ကမျၢၢ်, ဒီးအတၢ်ကဲဘျုးကဲဖှိၣ်ခီလၢကမျၢၢ်အဂီၢ်တအိၣ်ဘၣ် ထံဖိကီၢ်ဖိအဂီၢ်ဘၣ်, ဒီးတဲဝဲခီလၢမၤတၢ်လၢအပှၤကလုာ်အဂီၢ် လၢတၢ်န့ၣ်အဃိဒီး ကမျၢၢ်ထံဖိကီၢ်ဖိတနီၤနီၤခီန့ၣ် ဒွးတၢ်ဆါတၢ်တဘၣ်ဘၣ်. ဒီးပမ့ၢ်တဲတၢ်ကတိၤအလၢာ်န့ၣ်ဒီး တုၤမ့ၢ်လၢဒၣ် KTLA သုးခိၣ်အဲၣ်ခွံသ့ၣ်လဲၤဒွဲၣ်ဒီးဝဲဒၣ် company တဘျီန့ၣ်ဒီး ပကွၢ်ဒီးတၢ်အိၣ်သးန့ၣ်ဟဲဖျါဒီးဖဲန့ၣ် ဘၣ်ဃးဒီးမုၢ်ကျိၤဝဲၤကွာ် company အတၢ်ဖိတၢ်လံၤတၢ်ပီးတၢ်လီအကါအမီထိၣ်သ့ၣ်တဖၣ်န့ၣ် တစှၤဘၣ်ဝဲန့ၣ်န့ၣ်န့ၣ် မ့တမ့ၢ်လၢ KNU ပဒိၣ်ပပှၢ် KNU ခိၣ်နၢ်ဟ့ၣ်တၢ်ပျဲဘၣ်န့ၣ် အခီပညီခီန့ၣ် ဟဲဆီလီၤသးဖဲသုးက့လွံၢ်ဟီၣ်ကဝီၤပူၤမ့ၢ်ဂ့ၤ, ဒီးလၢသုးက့တဘ့ၣ်တဘ့ၣ်ဘၣ် KNU ဟီၣ်ကဝီၤပူၤန့ၣ် တသ့ဘၣ် တၢ်လၢယအဲၣ်ဒိးတဲဒ်န့ၣ်, ဒီးပမ့ၢ်ကွၢ်က့ၤလၢ KIC အဝဲ Radio Karen သံကွၢ်ဝဲဒၣ်ပဒိၣ်အဲၣ်နၤ ခီဒုး တဲဝဲဒၣ်လၢ company ဝဲန့ၣ် တဘၣ်ထွဲ company ဝဲန့ၣ်န့ၣ် တဘၣ်ထွဲဘၣ်ဃးလိာ်သးဒီးအဝဲသ့ၣ်ဘၣ်, တဘၣ်ထွဲဘၣ်ဃးလိာ်သးဒီး KNU ဘၣ်. ခီဖျိလၢပယီၤပဒိၣ်ဟ့ၣ်တၢ်ပျဲအဃိဒီး ဘၣ်ထွဲဘၣ်ဃးလိာ်သးဒီးတရီဒီး ပယီၤ အဝဲန့ၣ် ပယီၤသုးလီၤ. မ့မ့ၢ်ဒီးအဝဲသ့ၣ်န့ၣ် တဘၣ်ထွဲဘၣ်ဃးလိာ်သးဘၣ်. ကွၢ်ဖဲနကစံးဆၢတမံၤဂ့ၤတမံၤဂ့ၤန့ၣ် အခီပညီကီ မ့ၢ်ဒၣ်တၢ်လၢအမၤမုာ်ကမျၢၢ်သးခဲလၢာ်လီၤ. နမ့ၢ်စံးဆၢလၢ အမ့ၢ် company ဝဲန့ၣ် ဘၣ်ထွဲဘၣ်ဃးဒီးပဝဲပ KNU NCA လၢပမၤသကိးဒီးဒုၣ်ဒါသ့ၣ်တဖၣ်လီၤ. အန့ၣ်ဒီးအဘၣ်လီၤဝဲန့ၣ်, အန့ၣ်ကဲထီၣ်ဝဲဒၣ်တၢ်သူၣ်မံသးမုာ်လၢကမျၢၢ်သ့ၣ်တဖၣ်အဂီၢ်လၢဘၣ်တၢ်ဆိထီၣ်ကွံာ်သး နမ့ၢ်စံးဆၢလၢ company ဝဲန့ၣ် တဘၣ်ထွဲဘၣ်ဃးလိာ်သးဒီးပှၤဘၣ်, ဘၣ်ထွဲဘၣ်ဃးလိာ်သးဒီးပယီၤသုးဒီးတရီ အတၢ်ဖံးသကိးမၤသကိးလီၤ. ပယီၤသုးဟ့ၣ်တၢ်ပျဲအဃိဒီး အဝဲသ့ၣ် company န့ၣ် အဝဲတရိးဟဲဆီလီၤလီၤ. ပဝဲပ KNU တဘၣ်ဃးဒီးပှၤဘၣ်. အန့ၣ်အဲၣ်ဒိးဘၣ်ထွဲဒီးဒုၣ်ဒါလိၤလိၤန့ၣ် ဆိသးမၢဒီးကဲးဒီး ကွၢ်ဖဲနကဆံးဆံးတမံၤန့ၣ် အခီပညီက န့ၢ်တၢ်ဂံၢ်တၢ်ဘါလၢကမျၢၢ်ဂီၢ်ခဲလၢာ်လီၤ. လၢတၢ်န့ၣ်အဃိဒီး ယအဲၣ်ဒိးတဲက့ၤ တၢ်ဂ့ၢ်တခါဝံၤလၢ အဝဲန့ၣ် ပဒိၣ်အဲၣ်နၤတၢ်စံးဆၢခါန့ၣ်န့ၣ် အဝဲန့ၣ် company ဟဲဆီလီၤသးလၢသုဟီၣ်ကဝီၤပူၤ လၢသုးက့လွံၢ်ဟီၣ်ကဝီၤပူၤ မ့ၢ်တဘၣ်ထွဲဘၣ်ဃးဒီးနၤဘၣ်ဒီး နမ့ၢ်တထံၣ်နမ့ၢ်တသ့ၣ်ညါဘၣ် နကဲဒံးသုးက့လွံၢ်အပဒိၣ်မးမလဲၣ်. တၢ်လၢပအဲၣ်ဒိးတဲန့ၣ် လၢတၢ်န့ၣ်အဃိဒီး အတၢ်ဘၣ်ထွဲ တၢ်ပိာ်ထွဲဒီးအခံခီန့ၣ်န့ၣ် အဝဲန့ၣ် KCU ထုးထီၣ်ဝဲဒၣ်လံာ်ပရၢတဘ့ၣ် ဒီးယကဖးဖျါဒီး ဒီးပကဒိကနၣ်သကိး ဝံၤဒီးဆၢဒုးသ့ၣ်ညါဘၣ်လိာ်သး ဒီးဟ့ၣ်ဂံၢ်ဟ့ၣ်ဘါလၢ comment, like, subscribe မ့ၢ်ဒၣ်တၢ်ဃ့ကညးဘၣ်လိာ်သးန့ၣ်လီၤ. တၢ်ဂ့ၢ်ခိၣ်တီန့ၣ်တဲဝဲဒ်အံၤ KCU, Karen Confederate Union ကညီစုလီၢ်ဃုာ်စၢဖှိၣ်ကရၢ တဲဝဲဒ်အံၤ, မုၢ်နံၤမုၢ်သီခီန့ၣ် October 8 သီ, 2023 လၢမဟါတနံၤ ဘၣ်မနုၤအဃိ KTLA ဘၣ်မၤဟးဂီၤကွံာ် KNU, KNLA, NCA အမုၢ်ကျိၤဝဲၤကွာ်လဲၣ်. တၢ်ဂ့ၢ်ခိၣ်တီန့ၣ်ကွဲးဝဲဒ်န့ၣ်, ဘၣ်မနုၤအဃိလၢ KTLA ဘၣ်မၤဟးဂီၤကွံာ် KNU, KNLA, NCA အမုၢ်ကျိၤဝဲၤကွာ်လဲၣ်. ကွဲးတဲဝဲဒ်အံၤ 1949, 215 နံၣ်, October 15 သီ, 2015 နံၣ်, မုၢ်တနံၤဖဲ KNU, KNLA, NCA ခိၣ်နၢ်တဖၣ် ဆီတလဲကွံာ်တၢ်ပၢၢ်ဆၢအတၢ်ဒုးမဲာ်သၣ် ဒီးဆဲးလီၤ NCA, National Ceasefire Agreement လံာ်ဃ့ဃာ် ဒီးဒုၣ်ဒါဝံၤတဘျီဃီ ဆီတလဲကွံာ် အထံရူၢ်ကီၢ်သဲးအတၢ်လဲၤကျဲသဲစး အတၢ်သိၣ်တၢ်သီတဖၣ် ဘီကဒါထီဒါက့ၤ တၢ်ပၢၢ်ဆၢအတၢ်တူၢ်ခီၣ်ပာ်သးလၢအမ့ၢ် ကီၢ်ခိၣ်စီၤဘးအူကၠံ အတၢ်ကတိၤလွံၢ်ထံၣ် တဲာ်တဲာ်ဖျုဖျုအဃိ ပှၤအိၣ်လၢ KNU, KNLA, NCA အတၢ်တီခိၣ်ရိၣ်မဲ အတၢ်စိကမီၤဖီလာ်တဖၣ် ခိၣ်နၢ်သိၣ်ဒူ တဂၤလၢ်လၢ်လၢ အဒုးထီဒါသုးမီၤစိရိၤတဖၣ် တၢ်မၤပျံၤမၤဖုးအီၤ, တၢ်ဖီၣ်ဆူၣ်အီၤဆူဒုၣ်ဒါအအိၣ်, တၢ်ဖီၣ်ဆှၢအီၤဆူဒုၣ်ဒါအအိၣ်, ဒီးထုးကွံာ်အလီၢ်အလၤ အမူအဒါ တၢ်ပၢၢ်ဆၢအတၢ်ဖံးတၢ်မၤတဖၣ်, ဒီးပာ်ဒ့ၣ်ပာ်ကမၣ်အဝဲသ့ၣ်လၢမုၢ်ဆါဆဲး လၢမုၢ်နၤတုၤခဲအံၤတဆိတ့ၢ်ဘၣ်လီၤ. လံာ်တခါန့ၣ် ဘၣ်တၢ်ထုးထီၣ်သးလၢအသီလီၤ. နာ်က့အကလီၤကျိာ်က့ၤဒီးလၢအလီၢ်လံၤလၢအပူၤကွံာ်န့ၣ် ကအိၣ်ဝဲဒၣ်ဒီး 11 က့ၢ်ဖိ, ပကဒိကနၣ်သကိး ဒီးပကပဲာ်ထံနီၤဖးသကိး. အအဲၣ်ဒိးတဲဝဲခီန့ၣ် ဖဲဒၣ် KNU NCA သ့ၣ်တဖၣ် အဝဲဒၣ်မၤဝဲဒၣ် National Ceasefire Agreement ဝံၤအလီၢ်ခံန့ၣ် အဝဲသ့ၣ်ဘီကဒါကွံာ်ဝဲတၢ်သိၣ်တၢ်သီထီဒါက့ၤဝဲဒၣ် ကီၢ်ခိၣ်စီၤဘးအူကၠံအတၢ်ကတိၤလွံၢ်ထံၣ်န့ၣ် တဲာ်တဲာ်ဖျုးဖျုးလီၤဒီး ဖဲအခါဝဲန့ၣ်ဝံၤန့ၣ် ပှၤလၢအမ့ၢ်မၤကညီဖိအတၢ်မၤ ဒီးမ့ၢ်ထီဒါဒုၣ်ဒါန့ၣ် ဘၣ်တၢ်ဟံးန့ၢ်အီၤအရ့ဒီး ဘၣ်တၢ်မၤအီၤဖဲအသးန့ၣ်လီၤ. တဲဝဲဒ်န့ၣ် လံာ်တၢ်ပာ်ဖျါန့ၣ်ဒ်န့ၣ် KNU, KNLA, NCA ဟ့ၣ်တၢ်ပျဲလၢဒုၣ်ဒါတဖၣ် ဟဲမၤလဲၤအီၣ်ကီၢ်, ဟဲဟံးန့ၢ်ဟီၣ်ကဝီၤတၢ်ဒိၣ်စိ, ဆီလီၤပာ်လီၤသုးကလၢၤတဖၣ်အါအါဂီၢ်ဂီၢ်, ဒီးအဝဲသ့ၣ် ဟ့ၣ်လီၤစုမၤသကိးတၢ်ဒီးသုးမီၤစိရိၤဒီး သူၣ်ထီၣ်မုၢ်ကျိၤဝဲၤကွာ်, အခီပညီဒ်သိးဒီးသုးခိၣ်အဲၣ်ခွံသ့ၣ်လဲၤဆှၢဒီးဝံသးန့ၣ် သူၣ်ထီၣ်မုၢ်ကျိၤဝဲၤကွာ် company တၢ်မၤလဲၢ်မၤကၤ, တၢ်မူၤတၢ်ဘှီး, တၢ်တၤကျိၣ်တၤစ့, တၢ်ကလုာ်ကလိၤ, တၢ်ဆါအီၣ်ပှၤကူပှၤကညီ လၢထံဆၢကီၢ်ဆၢ အါတီၤကဲထီၣ်တၢ်ကီတၢ်ခဲ, တၢ်ဘၣ်ယိၣ်ဘၣ်ဘှီ, တၢ်လီၤပျံၤလီၤဖုး လၢကမျၢၢ်ထံဖိကီၢ်ဖိတဖၣ် အတၢ်အိၣ်မူအဂီၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. လၢတၢ်န့ၣ်အဃိဒီးကညီဖိသ့ၣ်ဧၢ, ခိၣ်နၢ်သ့ၣ်တဖၣ်အံၤန့ၣ်ဒီး ပကပာ်လုၢ်ပာ်ပှ့ၤဒီး ပကယုၢ်ထီၣ်ကိးထီၣ်အမံၤလၢပ KNU ခိၣ်နၢ်လီၤ ပခိၣ်ပနၢ်လီၤ. ပှၤသ့ၣ်တဖၣ်အံၤန့ၣ် မ့ၢ်ဒၣ်ပှၤလၢအတွံၢ်လီၤကမျၢၢ်သ့ၣ်တဖၣ်ဆူ တၢ်ကဲထီၣ်ဝဲဒၣ် ပယီၤသုးတဖုဃီ, ပယီၤအကလုာ်တကလုာ်ဃီ အတၢ်ဖံးတၢ်မၤန့ၣ်လီၤ. ကဲပကလဲၤဒီးဆူညါတတီၤဒီး ဆူညါတတီၤဒီးန့ၣ် တဲဝဲဒ်အံၤ KNU, KNLA, NCA အတၢ်ဖံးတၢ်မၤတဖၣ် လၢမုၢ်ကနီၤတၢ်သံကွၢ်ခီန့ၣ် ဘၣ်မနုၤအဃိလၢ KTLA န့ၣ် ဘၣ်မၤဟးဂီၤကွံာ် KNU, KNLA, NCA အမုၢ်ကျိၤဝဲၤကွာ်လဲၣ်. လၢခံတီၤတတီၤဃီန့ၣ် ကွဲးတဲဝဲဒၣ်လၢ KNU, KNLA, NCA အတၢ်ဖံးတၢ်မၤတဖၣ် မ့ၢ်မနုၤလဲၣ်န့ၣ် ပကလဲၤကွၢ်အိၣ်ဝဲဒၣ်ဃုထံၣ်န့ၣ် ပကဒိကနၣ်သကိး ပကလဲၤလၢနီၣ်ဂံၢ်တၢ, တၢန့ၣ်တဲဝဲဒ်အံၤ KNU, KNLA, NCA အတၢ်ဖံးတၢ်မၤတဖၣ်န့ၣ် နီၣ်ဂံၢ်တၢန့ၣ် ဂဲၤဆူၣ်ပျိဆူၣ်ပှၤထူလံၤဖိတဖၣ် အဟီၣ်ခိၣ်ကပၤ မ့ၢ်ဧါတမ့ၢ်ဧါဝဲန့ၣ် ထိၣ်သတြီၤဒၣ်က့ၤ ဃုထံၣ်သ့ၣ်ညါဒၣ်က့ၤ တဂၤလၢအဒူအသဝီဒၣ်ဝဲ တဂၤလၢအသုးက့ဒၣ်ဝဲ အသုးရ့ၣ်အဝဲန့ၣ် အကီၢ်ရ့ၣ်ကီၢ်ဆၣ်ဒၣ်ဝဲန့ၣ် မ့ၢ်ဧါတမ့ၢ်ဧါန့ၣ် ကွၢ်ကွၢ်အီၤမ့ၢ်ထံ အန့ၣ် KCU တထုးထီၣ်နါစိၤလံဘၣ်, ဒီးအမ့ၢ်တမ့ၢ်ဘၣ်န့ၣ် တထုးထီၣ်ဝဲဘၣ်. အတၢ်ဖံးအီၣ်မၤအီၣ်အလီၢ်အကျဲ, အတၢ်စုလီၢ်ခီၣ်ခိၣ်, အတၢ်ထူးတၢ်တီၤ, အတၢ်န့ၢ်သါ, အတၢ်ခွဲးတၢ်ယာ်, ဒီးမၤတရီတပါ မၤသံမၤဝီကမျၢၢ်ထံဖိကီၢ်ဖိတဖၣ်လၢအတၢ်ကမၣ်တအိၣ်, မ့ၢ်ဧါတမ့ၢ်ဧါန့ၣ် ကွၢ်ယါဒ်သရၣ်ဟဲခုၣ်သ့ၣ် အတၢ်ဟါမၢ်, နီၢ်အဲၣ်ဖီဒုၣ်သ့ၣ်အတၢ်ဟါမၢ်, ဒ်သိးဒီးပှၤလၢအဂုၤအဂၤအိၣ်ဒံး ပကတဲပှဲၤန့ၣ်လီၤ. နီၣ်ဂံၢ်ခံ မၤဟးဂီၤထံကျိထံကွၢ်, ကစၢၢ်ကလိ, သ့ၣ်ဖိဝၣ်ဖိ, ဟီၣ်ခိၣ်မဲာ်ဖံးခိၣ်, ဟီၣ်လာ်တၢ်ထူးတၢ်တီၤ, န့ဆၢၣ်တၢ်ဘၣ်တ့တဖၣ်, ဟုးအီၣ်ဘျါအီၣ်, မၤဟးဂူာ်မၤဟးဂီၤကမျၢၢ်ထံဖိကီၢ်ဖိအတၢ်ဖံးအီၣ်မၤအီၣ်အလီၢ်အကျဲ, အတၢ်ခွဲးတၢ်ယာ်တဖၣ်န့ၣ်လီၤ. ဘၣ်ဒိထံကျိထံကွၢ်မ့ၢ်ဧါတမ့ၢ်ဧါန့ၣ် ပကွၢ်ယရၢ်က့ၤလၢအပူၤကွံာ်န့ၣ် လၢတၢ်သူၣ်ထီၣ်ဝဲဒၣ် အဝဲန့ၣ် လံာ်သွဲၣ်လးအ company လၢသုးက့နွံဟီၣ်ကဝီၤပူၤခွါလၢ ဖးဒံၣ်မါညါမီၣ်တဲဝဲဒၣ် ပှၤလၢဘၣ်သးကါကွဲတၢ်သ့ၣ်တဖၣ်န့ၣ် ဟဲကါကွဲလၢမါညါမီၣ်အံၤန့ၣ် လၢထံထီၣ်သူဒီးလၢ အဝဲန့ၣ် ကိတိာ်ခိၣ်ကျၢၢ် မုၢ်ဂၤ နီၢ်ခ့ထွ့မံၤ တဲဝဲလၢထံဝံၤ ဂ့ၤဘၣ်ကဲလီၤလၢ ဘၣ်တၢ်လဲၤလီၤတီၢ်ဆှၢဒီးန့ၣ်သးဒီး အဝဲန့ၣ်ထံလၢအဂ့ၤအဝါလၢ အဝဲန့ၣ်သရၣ်မုၣ်စ့ဖီသ့ၣ်အတၢ်ရဲၣ်တၢ်ကျဲၤလၢညါန့ၣ် အဝဲသုကထံၣ်လီၤဝဲန့ၣ် ယတဲထဲန့ၣ်သုအီၣ်ဘၣ်လီၤ. ကဲနီၣ်ဂံၢ်သၢ မၤဟးဂီၤမိၢ်ပၢ်ဖံဖု လုၢ်လၢ်ထူသနူ တၢ်ဆဲးတၢ်လၤ တၢ်သကဲးပဝး ဖိမုၣ်ဖိခွါ သူၣ်ဘီၣ်သးစၢ်တဖၣ် ကဲထီၣ်တၢ်မူၤတၢ်ဘှီးအကစၢ် တုၤဒၣ်လဲာ် ဘၣ်တၢ်ဆါလီၤအီၤအနီၢ်ခိ က့ၢ်ဂီၤ အတၢ်အိၣ်မူဟးဂူာ်ဟးဂီၤ လီၤရၢၢ်လီၤစၢၤတဖၣ်န့ၣ်လီၤ. တၢ်သ့ၣ်တဖၣ်န့ၣ် ပမ့ၢ်က့ၤကွၢ်ကဒါက့ၤန့ၣ် လၢထံဆၢကီၢ်ဆၢဒ်သိးဒီး အဝဲန့ၣ် မဲာ်သမံးခံ အတၢ်ဘၣ်ထွဲလိာ်သးမ့ၢ်ဂ့ၤဒီး လၢအဂုၤအဂၤသ့ၣ်တဖၣ်နာ်က့န့ၣ် ကအိၣ်ဝဲစ့ၢ်ကီး အန့ၣ်န့ၣ် ဃုသ့ၣ်ညါဒၣ်က့ၤ အအိၣ်အဃိန့ၣ် အိၣ်လီၤတံၢ်လီၤဆဲးအဃိန့ၣ် ထုးထီၣ်သးလီၤ. နီၣ်ဂံၢ်လွံၢ် မ့ၢ်တၢ်မၤကမၣ် မၤဟးဂီၤထီဒါတၢ်ဘူၣ်တၢ်ဘါ တၢ်စူၢ်တၢ်နာ် တၢ်မၤလိာ် တၢ်သိၣ်တၢ်သီ တၢ်ဂ့ၤတၢ်ဝါ တၢ်စီတၢ်ဆှံ တၢ်တီတၢ်လိၤ သံလးတယၤ တၢ်ခါကမ့ၢ်လၢပယီၤကျိာ်ဒီး ကမ့ၢ်လၢပှၤဘိၣ်ဒၣ်ဖိသ့ၣ်တဖၣ် အတၢ်ဘူၣ်တၢ်ဘါ အလံာ် သံလးတယၤ လၢပဝဲပှၤဘိၣ်ဒၣ်ဖိ ပှၤဘါယွၤဖိတဖၣ် ပာ်ဒိၣ်ပာ်ထီဃုာ်ဒီး တၢ်သူၣ်ထီၣ်ဘှီထီၣ်တဖၣ်န့ၣ်လီၤ. နီၣ်ဂံၢ်ယဲၢ် မ့ၢ်တၢ်ဘၣ်ယိၣ်လီၤပျံၤစ့ၢ်ကီးလၢ အ့ရှါထံကီၢ် အိၣ်ဘူးအိၣ်တံၢ် ထံဆၢကီၢ်ဆၢ ဒ်အမ့ၢ် Thailand, Cambodia, Vietnam, Philippines, China ဃုာ်ဒီးထံကီၢ်အဂၤတဖၣ် ဘၣ်ဃးဒီးတၢ်မူၤတၢ်ဘှီး, တၢ်တၤကျိၣ်တၤစ့, တၢ်ကလုာ်ကလိၤ, တၢ်ဆါအီၣ်ပှၤကူပှၤကညီတဖၣ်န့ၣ်လီၤ. နီၣ်ဂံၢ်ဃု, KNU, KNLA, NCA အတၢ်ဖံးတၢ်မၤတဖၣ် မ့ၢ်တၢ်မၤကမၣ် ဟီၣ်ခိၣ်ဒီဘ့ၣ်ကွီၢ်မ့ၣ် international crime အဃိ ကဲထီၣ်တၢ်မဲာ်ဆှး တၢ်လီၤရၢၢ်လီၤစၢၤလၢကညီဖိ အိၣ်လၢဟီၣ်ခိၣ်ဒီဘ့ၣ်အမဲာ်ညါ အသိးအသ့ၣ်အလၤကပီၤန့ၣ်လီၤ. တိၢ်နီၣ်တဲဝဲဒၣ်, မ့ၢ်လၢတၢ်ဂ့ၢ်တဖၣ်အံၤအဃိ, ကမျၢၢ်ထံဖိကီၢ်ဖိတဖၣ် တူၢ်တန့ၢ်ခီၣ်တကဲအဃိ, ဆှၢဝဲလၢ KTLA ကီၢ်သူလ့ၤသုးမုၢ်ဒိၣ် လၢကမၤဟးဂီၤကွံာ် KNU, KNLA, NCA company လၢအတဖိးသဲစးတဖၣ် လၢအမ့ၢ်တၢ်မူၤတၢ်ဘှီး တၢ်တၤကျိၣ်တၤစ့ တၢ်ကလုာ်ကလိၤ တၢ်ဆါအီၣ်ပှၤကူပှၤကညီ အတၢ်လီၢ်တၢ်ကျဲ အိၣ်လၢထံဆၢကီၢ်ဆၢတဖၣ်န့ၣ်လီၤ. KCU, Karen Confederate Union ကညီစုလီၢ်ခၢၣ်စ့ဖိကရၢ အလံာ်ဘိးဘၣ်တၢ်လီၤ. လၢခံကတၢၢ်ခီဒီး ယအဲၣ်ဒိးတဲကတၢၢ်ကဒ်အံၤလီၤ. ဆၢကတီၢ်ခဲခဲအံၤဒုန့ၣ် တမ့ၢ်ဆၢကတီၢ်လၢအပူၤကွံာ်လၢၤဘၣ်, လၢညါန့ၣ်လၢအပူၤကွံာ်န့ၣ် ယတဲလီၤ, တမ့ၢ်ဆၢကတီၢ်လၢပဘၣ်ဃ့ၢ်ဆှၢလံာ်ပရၢဒီးခီအဆၢကတီၢ်လၢၤဘၣ်. လၢယဖိသၣ်ခါန့ၣ် ယချုးန့ၢ်ဘၣ်ဒံး ယပၢ် အဝဲ တၢ်အိၣ်သးမ့ၢ်တမုာ်ဘၣ် တၢ်ကစီၣ်မ့ၢ်တမုာ်ဘၣ်န့ၣ် လဲၤဟဲထီၣ်ဘၣ်လဲၤဆှၢဝဲယဲၢ်ခံသီသၢသီညါဘၣ်လဲၤဒီးခီ. ဆၢကတီၢ်ခဲခဲခီဒု တမ့ၢ်လၢဆၢကတီၢ်လၢပဒိးအဲၣ်နၤလံအီၤ, ကမျၢၢ်ဒီးထံဖိကီၢ်ဖိ တမ့ၢ်တၢ်ဆၢကတီၢ်လၢယပၢ်အဖိသၣ်ခါအစိၤလၢၤဘၣ်. နလိၣ်ဘၣ် phone, phone အိၣ်, နလိၣ်ဘၣ် computer, computer အိၣ်, နလိၣ်ဘၣ် printer, printer အိၣ်, နလိၣ်ဘၣ် projector, projector အိၣ်, နလိၣ်ဘၣ် smart TV အိၣ်, smart TV အိၣ်, နလိၣ်အဲၣ်ဒိးလိၣ်ဘၣ်မလဲၣ် ပှၤဆှၢနလံာ်ပ့ၤဖး န print ဒီးဖး နဖးဒီးဖး န့ၣ်ခဲလၢာ်လီၤ. တၢ်ကစီၣ်ကဲထီၣ်သးလၢဒီးသုးက့ 7 သုးက့ 6 သုးက့ 4 သုးက့ 5 ဖး ဆှၢတၢ်ရဲၣ်သးတဘျီဃီလၢပအိၣ်ဒီးတၢ်ဂီၤတၢ်ဖီၣ်ဒီးတၢ်ဒိတၢ်တဲာ်ဒီးတၢ်ဂီၤမူဒီးတၢ်ကလုာ်ကဖီန့ၢ်လဲၤသွါန့ၣ် ပဒိၣ်အဲၣ်နၤ NCA အပဒိၣ်ဒူၣ်န့ၣ် တလိၣ်လၢအဝဲန့ၣ် မဲာ်ဆှးမ့ၢ်သ့ဒ်အခီပညီကီ ဆှီလီၤသးဘၣ်လံမး ဆှီလီၤသးမၤက့ၤလၢပှၤကလုာ်တၢ်ဖံးတၢ်မၤကီဘၣ်လံ ယအဲၣ်ဒိးတဲဒ်န့ၣ်. အခီပညီကီ နကဲလၢပဒိၣ်ပပှၢ် နကဲလၢ ခိၣ်နၢ်ဖးဒိၣ်တဂၤဒီး နမ့ၢ်ကတိၤတၢ်ကန့ၣ်ခီဒုဒီး ဖိသၣ်အီၤဒီးကနံၤဘၣ်နၤ ပှၤဟဲဒံးခ့ၣ် ပှၤက့သံကွဲၢ်သံန့ၣ်ကနံၤဘၣ်နၤဒီး ပှၤမုၢ်လံၤမုၢ်ပှၢ် ပှၤလၢအိၣ်ဒိၣ်ဒီးလၢတၢ်အၢကျါတၢ်သိၣ်အကျါ လၢကျီၢ်ပနၢ်ကျါန့ၣ်ကနံၤဘၣ်နၤ ပှၤသ့ၣ်တဖၣ်န့ၣ် အတၢ်သ့ၣ်ညါနၢ်ပၢၢ် မ့ၢ်ဘၣ်တဲန့ၣ် ထိၣ်သတြီၤဒီး ပဒိၣ်လၢအဝဲ NCA အပဒိၣ်ဒူၣ်န့ၣ်မးတသ့ဘၣ်. လၢတၢ်န့ၣ်အဃိဒီး တကတီၢ်ညါအံၤခီဒု လၢတၢ်ဂ့ၢ်တခါအံၤအဖီခိၣ်ဒီး NCA ခိၣ်နၢ်သ့ၣ်တဖၣ် မဲာ်ဆှးမ့ၢ်တဘၣ်ဘၣ်ခီဒုဒီး မၤတဘၣ်ဘၣ်. တၢ်ဂ့ၢ်တၢ်ကျိၤလၢယကတဲခီဒုအိၣ်ဒံး ပှၤဆှၢထီၣ်န့ၢ်ယၤအိၣ်ဒံးခဲကဲခီန့ၣ် ယဖးဖျါထီၣ်လံာ်တဘ့ၣ်ဝံၤဒီး ယကတဲထွဲလၢအဂ့ၢ်အကျိၤတဆံးတက့ၢ်ဒၣ်ထဲအံၤလီၤ. လၢခံခီန့ၣ် ယွၤကဆိၣ်ဂ့ၤပှၤလၢအကွဲးဒၣ်လၢကလံၤကျါ လၢအဲၣ်တၢ်မ့ၢ်တၢ်တီ ဒီးခိၣ်နၢ်သရၣ်သမါလၢဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ် ယွၤတၢ်ဆိၣ်ဂ့ၤအကလီၤဘၣ်လၢပှၤကညီဖိသ့ၣ်တဖၣ်အလိၤ မ့ၢ်ပဒၣ် မ့ၢ်ယတၢ်ဆိၣ်ဂ့ၤဆိၣ်ဝါလၢခံကတၢၢ်န့ၣ်လီၤ. တၢ်ဘျုးလီၤ.